လံာ်စီဆှံလၢတၢ်ကစီၣ်အဂီၢ် လၢသရၣ်မုၣ်ဃုထၢဝဲလံာ်စီဆှံယဲၢ်ဆၢအသိးန့ၣ်လီၤ. တဆၢန့ၣ် နဃ့မယၤအဆၢဒိၣ် 20 အဆၢဖိ 18, နဃ့မယၤအဆၢဒိၣ် 20 အဆၢဖိ 18, ဒီးယစံးဘၣ်တဲဘၣ်အီၤလၢယွၤ, အစုအိၣ်ဝဲလၢယလိၤလၢတၢ်ဂ့ၤအဂီၢ်, ဒီးတၢ်ကတိၤလၢစီၤပၤစံးဘၣ်ယၤစ့ၢ်ကီးလီၤ. ဒီးအဝဲသ့ၣ်တဖၣ်န့ၣ်စံးဝဲဒၣ်, ဂဲၤဆၢထၢၣ်ဒီးမၤသကိးတၢ်တက့ၢ်, ဒီးပာ်ဆူၣ်ထီၣ်အစုလၢတၢ်ဂ့ၤအဂီၢ်လီၤ. ခံဆၢတဆၢန့ၣ် ယိၤၡူအဆၢဒိၣ် 1 အဆၢဖိ 7, ယိၤၡူအဆၢဒိၣ် 1 အဆၢဖိ 7, ထဲပာ်ဆူၣ်နသး, ဒီးတံးတဟီၣ်တက့ၢ်. ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီ, ဒီးလၢယခ့ယပှၤစီၤမိၤၡ့မၤလိာ်နၤန့ၣ်တက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ကပာ်လၢအီၤတက့ၢ်. ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. သၢဆၢတဆၢန့ၣ် ထါစံးထီၣ်ပတြၢၤယူၢ် 89 အဆၢဖိ 13, ထါစံးထီၣ်ပတြၢၤယူၢ် 89 အဆၢဖိ 13, နစုဒုးအိၣ်ဒီးအဂံၢ်ဆူၣ်ဘါဆူၣ်, ဒီးနစုဆူၣ်နစုထွဲအိၣ်ထီၣ်ထီလီၤ. လွံၢ်ဆၢတဆၢန့ၣ် 1 ကရံၣ်သူးအဆၢဒိၣ် 15 အဆၢဖိ 58, 1 ကရံၣ်သူးအဆၢဒိၣ် 15 အဆၢဖိ 58, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ, အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. ယဲၢ်ဆၢတဆၢန့ၣ် 2 တံၤမသ့းအဆၢဒိၣ် 1 အဆၢဖိ 7, 2 တံၤမသ့းအဆၢဒိၣ် 1 အဆၢဖိ 7, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢသးသုတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. ဆိဒီးဒိၣ်အါန့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟ့ၣ်ခွဲးဟ့ၣ်ယာ်ပှၤ လၢပကဘူၣ်သကိးဘါသကိးယွၤလၢကတီၢ်နၣ်ရံၣ်ဒ်အံၤန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤအစိၤစိၤအဃၣ်ဃၣ်န့ၣ်တက့ၢ်. ဒီးစံးဘျုးဘၣ်တၢ်အိၣ်ဖှိၣ်သရၣ်ဖးဒိၣ်သ့ၣ်တဖၣ်, ဒီးတၢ်အိၣ်ဖှိၣ်သူၣ်က့သးပှၢ်, ဒီးယွၤအပှၤဂီၢ်မုၢ်ကိးဂၤဒဲး လၢအဟ့ၣ်ပှၤတၢ်ဆၢကတီၢ်ဒ် KBTS မနရံအမုၢ်နံၤအသိး လၢတၢ်ကတီၢ်နၣ်ရံၣ်ဝဲအဃိသတးဒီး စံးဘျုးဘၣ်သုဝဲကိးဒံနီၢ်ဂၤဒဲးန့ၣ်လီၤ. ယွၤအတၢ်ဆိၣ်ဂ့ၤအထူးအတီၤအလၢပှဲၤ ကလီၤဘၣ်လၢသုလိၤန့ၣ် မ့ၢ်တၢ်ဆၢဂ့ၤဆၢဝါဆိန့ၣ်လီၤ. တနံၤညါအံၤန့ၣ် ယဟဲဒီးပသ့ၣ်နီၣ်ထီၣ်က့ၤလၢအပူၤကွံာ် 29 သီ January န့ၣ် မ့ၢ်ဝဲဒၣ်တၢ်ပာ်စီဆှံသးအနွံ ဒီးယဟဲတုၤဘၣ်တဘျီ, ဒီးတယံာ်ဒံးဘၣ်ဒီး ခဲအံၤဒီးယဘၣ်ဟဲတဘျီ ဒ်ကၠိအမုၢ်နံၤအသိးဘၣ်နီၤ. အဃိသတးဒီး ယဘၣ်ဟဲခဲခဲဒီး ယယီၣ်ဘၣ်သုစဒီး ဘၣ်ဆၣ်သနာ်က့ဒီး ကစၢ်ယွၤအတၢ်သုးတၢ်ကျဲၤလီၤ. ပမၤလၢပှဲၤ ကစၢ်ယွၤအတၢ်သုးတၢ်ကျဲၤဖဲ လီၢ်အိၣ်ဒီးပှၤ လၢအမၢလီၤပှၤအဃိသတးဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ဃံတၢ်လၤ တၢ်မၤလၤကပီၤကစၢ်ယွၤခဲလၢာ်ခဲဆ့န့ၣ်လီၤ. တနံၤညါအံၤ ပကၠိအိၣ်ဒီးတၢ်ရဲၣ်လီၤကျဲၤလီၤသ့ၣ်တဖၣ်လၢ ဒ်ညီနုၢ်အသိးလီၤ. ဒီးကၠိတၢ်တိာ်ထူ တနံၤညါအံၤန့ၣ် မ့ၢ်ဝဲဒၣ် ယွၤအစုအိၣ်လၢပလိၤ သးတသူၣ်လဲၤမၤလိၤလိၤန့ၣ်လီၤ. ယွၤအစုအိၣ်လၢပလိၤ သးတသူၣ်လဲၤမၤလိၤလိၤန့ၣ်လီၤ. ဒီးလံာ်စီဆှံအဆၢသ့ၣ်တဖၣ်န့ၣ် အိၣ်ဝဲဒၣ်ယဲၢ်ဆၢ, ဒီးဖဲလၢမုၢ်က ပပှၤလၢာ်ဆ့ၣ်နီၤဖးထီၣ်လံာ်စီဆှံ ဒီးပနၢ်ဟူဘၣ်န့ၣ် ပကသ့ၣ်ညါဘၣ်စ့ၢ်ကီးလီၤ. ကစၢ်ယွၤအစု မ့ၢ်အိၣ်လၢပလိၤန့ၣ် ပတအိၣ်ဒီးတၢ်ဘၣ်ယိၣ်ဘၣ်ဘီဘၣ်, ပတအိၣ်ဒီးတၢ်ပျံၤတၢ်ဖုးဘၣ်, ပတအိၣ်ဒီးတၢ်ဆိကမိၣ်ဆိကမးတၢ်သးဒ့ဒီဘၣ်, လၢပတပျံၤဘၣ်တၢ်ဘၣ်, ပအိၣ်ဒီးပသူၣ်ခူတလ့ၢ် ပသးခူတလ့ၢ်, ပအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢပကမၤတၢ်လၢအဝဲမၢလီၤပှၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပကၠိအတၢ်တိာ်ထူန့ၣ်လီၤ. အဃိသတးဒီးယအဲၣ်ဒိးမၤလိ လၢတၢ်ဂ့ၢ်သၢမံၤအဖီခိၣ်န့ၣ်လီၤ. တၢတခါန့ၣ် ယွၤအစုအိၣ်လၢပလိၤ သ့ၣ်ညါထံၣ်လၢတၢ်လဲၤခီဖျိန့ၣ်လီၤ. ဘၣ်မနုၤယတဲဒ်န့ၣ်လဲၣ်န့ၣ် မုၢ်ကလံာ်စီဆှံအဆၢန့ၣ်တဲပှၤလၢ ယွၤအစုမ့ၢ်အိၣ်လၢပလိၤန့ၣ် ပတအိၣ်ဒီးတၢ်ဘၣ်ယိၣ်ဘၣ်ဘီဘၣ်ဒီး ပကလဲၤတၢ်လၢ ပကမၤတၢ်လၢကစၢ်ယွၤမၢလီၤပှၤလၢလၢပှဲၤပှဲၤတုၤလၢအတုၤလီၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးတၢ်လဲၤခီဖျိသ့ၣ်တဖၣ်, တၢ်အုၣ်သးသ့ၣ်တဖၣ်အလၢအပှဲၤမးဒီး ပလဲၤဝဲဒၣ် အဂၢၢ်ဂၢၢ်ကျၢၤကျၢၤလၢ ကသ့ဝဲဒၣ်န့ၣ်လီၤ. ပမ့ၢ်တအိၣ်ဒီးတၢ်အုၣ်သးအလၢအပှဲၤန့ၣ်နီၤ, အဝဲအံၤန့ၣ် ပကလဲၤတၢ်လၢ ယွၤအစုအိၣ်ဒီးပှၤလီၤန့ၣ် ပတမ့ၢ်တသ့ၣ်ညါလီၤတံၢ်လီၤဆဲးန့ၣ် ပလဲၤတၢ်ဆူညါန့ၣ် ဘၣ်သ့ၣ်သ့ၣ် ပသးကသူၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် ဖဲလၢယဆိကမိၣ်က့ၤန့ၣ် အိ ကစၢ်ယွၤန့ၣ် အစုအိၣ်ဒီးပှၤစဲဃဲးလီၤန့ၣ်နီၤ, ယအဲၣ်ဒိးပာ်ဖျါထီၣ်တစဲးန့ၣ်လီၤ. တနံၤညါအံၤန့ၣ် 2025 ဒီးပအိၣ်ဒီး တၢ်လီၤဆီ တၢ်စံးဘျုးဖးဒိၣ်တခါ လၢတၢ်မနုၤလဲၣ်န့ၣ် ပသူၣ်ထီၣ် လံာ်စီဆှံကၠိ U shape နီၤ, ပကိးလၢ U shape ဒီးပကိးစ့ၢ်ကီးလၢ တၢ်မၤလိထူဂ့ၢ်ယွၤကျိၤ Doctor ချစ်မောင် နီၤ, တၢ်သူၣ်ထီၣ်ဝဲန့ၣ်လၢ ပမ့ၢ်လဲၤတဘျီလၢ်လၢ်လၢပဖျးဘၣ်အီၤဝဲန့ၣ်န့ၣ် ပှဲၤထီၣ်ဝဲဒၣ် 25 နံၣ်န့ၣ်လီၤ. 25 နံၣ် တၢ်လဲၤခီဖျိ အဝဲအံၤကစၢ်ယွၤန့ၣ် မၤတၢ်လၢ တၢ်လဲၤခီဖျိဝဲအံၤဖီခိၣ် 25 နံၣ်ညါအံၤ အဝဲန့ၣ်ဒီးပၢ်ကိစဲးန့ၣ် ဒုးသ့ၣ်နီၣ်ထီၣ်က့ၤပှၤ ဒီးပအိၣ်ဒီးလၢၢ်ထူၣ် ပအိၣ်ဒီး 25 နံၣ် magazine သ့ၣ်တဖၣ် ဒီးတၢ်ဘူၣ်တၢ်ဘါအတၢ်ရဲၣ်ကျဲၤလီၤလၢကဘၣ်တၢ်မၤအီၤန့ၣ်လီၤ. အဝဲန့ၣ်ကစၢ်ယွၤအစုအိၣ်လၢပကၠိ အတၢ်ဖံးတၢ်မၤအလိၤအဃိသတးန့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢပကၠိတနံၤညါအံၤန့ၣ် ဖဲလၢ မုၢ်ကၢၢ်န့ၣ် ယတဖးဖျါထီၣ် ကၠိတၢ်ရဲၣ်လီၤကျဲၤလီၤခဲလၢာ်ခဲဆ့ဘၣ်, ယတဖးဖျါထီၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် ဖဲလၢယကွၢ်က့ၤန့ၣ်နီၤ ယအဲၣ်ဒိးတဲဖျါဒၣ်လၢတၢ်ကစီၣ်အညါပူၤအဃိသတးန့ၣ်လီၤ. ပထံၣ်ဘၣ်လၢ ပကၠိတၢ်ရဲၣ်လီၤကျဲၤလီၤညါပူၤန့ၣ် ဒ်ပသ့ၣ်ညါအသိးလီၤ. စးထီၣ်လၢ 2020 န့ၣ် မ့ၢ်ဝဲဒၣ် 175 နံၣ် တၢ်သးခု တၢ်စံးဘျုးစံးဖှိၣ်အနံၣ်, ဒီးခဲအံၤ 20 ဝံၤဒီး 21, 22, 23, 24, 25 န့ၣ် တၢ်ကီတၢ်ခဲ တၢ်လီၤ. ဘၣ်ဆၣ်သနာ်က့န့ၣ် တၢ်ကီတၢ်ခဲအပူၤန့ၣ်ဒီး ကစၢ်ယွၤအစုအိၣ်လၢပလိၤဒီးမၤတၢ်လီၤန့ၣ် ပထံၣ်ဘၣ်န့ၣ်လီၤ. အဘူးကတၢၢ်တၢ်မနုၤလဲၣ်န့ၣ် လၢ 4 နံၣ်ဝဲအံၤ အတီၢ်ပူၤန့ၣ် တၢ်မၤလိအသီသ့ၣ်တဖၣ် ဘၣ်တၢ်အိးထီၣ်အီၤအဃိသတးန့ၣ်လီၤ. အဝဲအံၤန့ၣ် တၢ်မၤလိလၢမဲာ်ညါအီၤဒုး ပသ့ၣ်ညါလၢအိၣ်ဝဲဒၣ်လၢ လံာ်စီဆှံကၠိ theological study သ့ၣ်တဖၣ်အိၣ် ဒီး liberal arts ပီညါသဘျ့တၢ်မၤလိအိၣ်န့ၣ် ပသ့ၣ်ညါတ့ၢ်လံလီၤ. ဒီးအါထီၣ်ဝဲဒၣ်သၢခါန့ၣ် တၢ်မနုၤလဲၣ်န့ၣ် တၢ်အိၣ်ဖှိၣ်တၢ်သူၣ်ဝံၣ်သးဆၢခံလါတၢ်မၤလိ ပှၤကိးအီၤလၢ special church music တၢ်မၤလိသ့ၣ်တဖၣ်န့ၣ် ပအိးထီၣ်ဝဲဒၣ်ခံလါတၢ်မၤလိဒီး ပှၤသးစဲဒိၣ်မးလီၤ. လၢတၢ်ဆၢကတီၢ်အဖီခိၣ် တၢ်ကတံာ်ကတူာ် တၢ်ကီတၢ်ခဲ line တဘၣ် line ဘၣ် line ဂ့ၤဧါ line တလ့ဂ့ၤဧါ ဘၣ်မၤလိလၢ line ဆိုတော့ အဝဲန့ၣ်အဖီခိၣ်န့ၣ် ဝံၤဝဲဒၣ် ခံဝီတဝီလံန့ၣ်လီၤ. ဒီးအဂၤတခါန့ၣ် preparation course for bachelor degree program ပဖိပလံၤသ့ၣ်တဖၣ်န့ၣ် အဲၣ်ဒိးမၤလိလံာ်စီဆှံလီၤ. ဘၣ်ဆၣ် အဲၣ်ဒိးထီၣ်မၤလိလံာ်စီဆှံကၠိလီၤ. ဘၣ်ဆၣ်အတီၢ်န့ၣ် ကလၢကဖျိထီၣ်အတီၢ် 10 အဂီၢ်န့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ် တနီၤနီၤန့ၣ် လၢတၢ်ဂ့ၢ်အါမံၤဖီခိၣ်လီၤ. အဃိသတးန့ၣ် ပကၠိဘၣ်အိးထီၣ်ဝဲဒၣ် preparation course ခီပညီဒ်သိးနုာ်လီၤဝဲဒၣ် BTh ကန့ၢ်အဂီၢ် တၢ်မၤလိဒ်အလိၣ်ဘၣ်ဝဲအသိး အကြၢးအိၣ်ဝဲအသိး တၢ်မၤလိလံာ် maths ဒိၣ် English ဒိၣ် ဖဲအလိၣ်န့ၣ်အဂီၢ်န့ၣ် ပအိးထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပှၤမၤလိအိၣ်ဒၣ်အိၣ်ဝဲဒၣ်အဂၤ 50 ညါန့ၣ်လီၤ. ဒီးတၢ်မၤလိအသီတခါလၢပအိးထီၣ်ဝဲဒၣ်န့ၣ် တၢ်ကိၢ်ခါတၢ်မၤလိန့ၣ်လီၤ. လၢအပူၤကွံာ်နံၣ်တဖၣ်န့ၣ် ပအိးထီၣ်တၢ်ကိၢ်ခါတၢ်မၤလိန့ၣ် ထဲပှၤကညီကျိာ်တခါလီၤ ပအိးထီၣ်တလါ. ဘၣ်ဆၣ်သနာ်က့န့ၣ် လၢအကတီၢ်နၣ်ရံၣ်ဝဲန့ၣ် ပအိၣ်ဒီးတၢ်ကိၢ်ခါတၢ်မၤလိမနုၤလဲၣ်န့ၣ် လၢဧ့ၤဘြံၤကျိာ် Old Testament ပှၤလၢအကမၤလိ Old Testament သ့ၣ်တဖၣ် specialize အဂီၢ်န့ၣ် ဧ့ၤဘြံၤကျိာ်, ဒီးပှၤလၢအဲၣ်ဒိးမၤလိ computer သ့ၣ်တဖၣ်အဂီၢ် ပအိၣ်စ့ၢ်ကီးဒီးတၢ်မၤလိန့ၣ်လီၤ. အပူၤကွံာ်တလါဆိုရင် ပအိၣ်စ့ၢ်ကီးဒီး electrical basic လျှပ်စစ် အခြေခံသင်တန်း သ့ၣ်တဖၣ် အိၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤန့ၣ် မၤတၢ်လီၤ. ကစၢ်ယွၤန့ၣ် အစုအိၣ်ဝဲဒၣ်လၢ အကၠိတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. ဒီးတၢ်အဂၤတမံၤန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ဖဲ 29 သီ December လၢယကဟဲဖဲအံၤန့ၣ် ဂီၤခီန့ၣ်ယဘၣ်လဲၤဆူမှီၣ်ဘံၣ်နီၤ, ယဘၣ်လဲၤဆူမှီၣ်ဘံၣ်ဘၣ်မနုၤလဲၣ်န့ၣ် ပကၠိအတၢ်မၢလီၤန့ၣ် ပှၤကိးအီၤလၢချၢၣ်လူၢ်, ချၢၣ်လူၢ်ဝဲန့ၣ်န့ၣ် ပှဲၤထီၣ် 25 နံၣ်, ပှဲၤထီၣ် 25 နံၣ်ဒီး ပမၤတၢ်စံးဘျုးန့ၣ် အိၣ်ဒီးတၢ်စံးဘျုးစံးဖှိၣ်ဖးဒိၣ်တခါလၢတၢ်မနုၤလဲၣ်န့ၣ် သရၣ်မုၣ်လၢအဟ့ၣ်လီၤအသးသ့ၣ်တဖၣ်ဖဲန့ၣ်န့ၣ် ပပာ်ထီၣ်အီၤလၢ တၢ်အိၣ်ဖှိၣ်သရၣ်ဒီးသရၣ်မုၣ်အသိး, ဒီးတၢ်မၢလီၤဝဲန့ၣ်စ့ၢ်ကီးန့ၣ် ကဲထီၣ်ဝဲဒၣ်တၢ်အိၣ်ဖှိၣ် ဘၣ်တၢ်ပာ်ထီၣ်အီၤဒ်တၢ်အိၣ်ဖှိၣ်အသိး လၢမီၢ်ဘံၣ်န့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ တၢ်ကီတၢ် ဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးလၢ တၢ်ကီတၢ်ခဲမ့ၢ်အိၣ်ဒ်လဲၣ်သနာ်က့န့ၣ် ကစၢ်ယွၤအစုအိၣ်ဒီးပှၤလီၤ. ကစၢ်ယွၤန့ၣ်ဟ့ၣ်ဆူၣ်ထီၣ်ပဂံၢ်ပဘါလီၤ. ကစၢ်ယွၤန့ၣ်ပာ်လီၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်လၢပကဘၣ်မၤအီၤလီၤ. ကစၢ်ယွၤန့ၣ် အတၢ်တိာ်ပာ်အိၣ်လၢပကမၤတၢ်တမံၤမံၤလၢဘီမုၢ်တၢ်သးခုကစီၣ်အဂီၢ်လီၤန့ၣ် အဝဲပထံၣ်ဘၣ်လီၤတံၢ်လီၤဆဲး, ဒီးပအုၣ်ဘၣ်ပသး, ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢခါဆူညါ တၢ်ကီဒ်လဲၣ်ဂ့ၤသနာ်က့, တၢ်မ့ၢ်အိၣ်တၢ်အိၣ်သးမ့ၢ်အိၣ်ဒ်လဲၣ်သနာ်က့န့ၣ် ပကမၤဝဲ အလီၢ်ဝဲလၢပကဘၣ်မၤဝဲလီၤ. တမ့ၢ်လၢပဂံၢ်ပဘါဘၣ်. ပကမၤအီၤလၢကစၢ်ယွၤအတၢ်ဂံၢ်ဆူၣ်ဘါဆူၣ်အပူၤန့ၣ်လီၤန့ၣ် ဒုးထံၣ်ပှၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢကၠိတၢ်ဖံးတၢ်မၤအပူၤစ့ၢ်ကီးန့ၣ် ပဒိးန့ၢ်ဘၣ်တၢ်အိၣ်ဖှိၣ်ဒ်အံၤသ့ၣ်တဖၣ် လၢအဆီၣ်ထွဲပှၤလၢတၢ်အါမံၤအဃိသတးဒီး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. အဝဲခဲအံၤ ပကၠိဖိသ့ၣ်တဖၣ်န့ၣ် လၢညါခါပပာ်အီၤလၢ ကၠိဒွဲတနီၤ မ့ၢ်လၢကၠိဒွဲတၢ်လီၢ်တၢ်ကျဲ တၢ်ကီတၢ်ခဲအိၣ်အဃိသတး ပပာ်အီၤလၢကၠိဒွဲတနီၤ ဒီးပပာ်အီၤလၢတၢ်ချၢတနီၤ. ဘၣ်ဆၣ်နီၤ မ့ၢ်လၢတၢ်ဘံၣ်တၢ်ဘၢအဂီၢ်န့ၣ် ခဲအံၤပဘၣ်ဖီခိၣ်ခဲလၢာ်ခဲဆ့လီၤ. ဒီးဟုသးန့ၣ်တနံၤတထၢၣ်ဧါ, ဂီၤခီတထၢၣ် ဟါခီတထၢၣ်ဧါ ဒ်လဲၣ်တဘၣ်နီၤ. တဝဲဒီး ဘၣ်ဆၣ်န့ၣ်က့န့ၣ် ကစၢ်ယွၤန့ၣ်ဆိၣ်ဂ့ၤအါကံလီၤ. အဝဲ ဟုသးတလီၤတူာ်ဘၣ်နီၤ, ညၣ်အူတလီၤတူာ်ဘၣ်, မိၢ်ဟဲသးတလီၤတူာ်ဘၣ်နီၤ, အဝဲဟဲဝဲဒၣ်တနဲနဲန့ၣ်လီၤ. အါန့ၢ်န့ၣ်န့ၣ် ပှၤကၠိဖိသ့ၣ်တဖၣ် ဒီပုၢ်ဒီဝဲၢ်ဟံၣ်ဖိဃီဖိသ့ၣ်တဖၣ် မၤနံၣ်အိၣ်ဖျဲၣ်ဆၢက့ၤ, မၤ anniversary သ့ၣ်တဖၣ် အဝဲန့ၣ်စ့ၢ်ကီးန့ၣ် တၢ်ဆိၣ်ဂ့ၤဟဲဝဲဒၣ်န့ၣ်လီၤ. လၢပနုာ်လီၤတၢ်မၤကရၢက ပှၤဟ့ၣ်ပဲပင်ပေါက်အိၣ်နီၤ, ပှၤဟ့ၣ်လၢပတချုး ပနုာ်လီၤတၢ်မၤ ပှၤဟ့ၣ်ကီၢ်စ့ဒီအိၣ်နီၤ. အဝဲန့ၣ်တဆၢန့ၣ် တနီၤနီၤန့ၣ် မ့ၢ်တအိၣ်လၢသနာ်က့န့ၣ် ကစၢ်ယွၤ တၢ်လုၢ်အီၣ်လုၢ်အီပှၤ ခီဖျိလၢတၢ်အိၣ်ဖှိၣ်သ့ၣ်တဖၣ် အဝဲအံၤန့ၣ်မ့ၢ်ဝဲဒၣ် ယွၤအစုအိၣ်လၢပလိၤဒီး ပလဲၤတၢ်သ့ဝဲဒၣ်န့ၣ်လီၤ. အခဲအံၤစ့ၢ်ကီးန့ၣ် ပဟဲဘၣ်လၢမိၢ်တၢ်အိၣ်ဖှိၣ်လၢအမ့ၢ်ဝဲဒၣ် တောင်သူကုန်း ကညီဘျၢထံခရံာ်တၢ်အိၣ်ဖှိၣ် ပသးခုဒိၣ်မးလီၤ. ပစံးဘျုးသုဒိၣ်မးလီၤ. သုဆီၣ်ထွဲပှၤလၢကျဲအါမံၤလီၤ. အဒိၣ်ကတၢၢ်သုဟ့ၣ်ပှၤတၢ်ခွဲးတၢ်ယာ်လၢတၢ်ဘါ ဒ်အံၤ ဒ်သိးပကပာ်ဖျါထီၣ်ပတၢ်ဖံးတၢ်မၤအဃိဒီး ပစံးဘျုးသုဒိၣ်မးလီၤ. ဒီးပစံးဘျုးဘၣ်သုလၢ ဖဲအလီၢ်အိၣ် ဖဲအလီၢ်အိၣ် သုဆီၣ်ထွဲပှၤအဃိန့ၣ်လီၤ. ပစံးဘျုးဘၣ်သုဝဲလၢ သုဟ့ၣ်ဆီၣ်ထွဲလၢတၢ်မၤဘူၣ်မၤတီၤ တၢ်ထုကဖၣ် တၢ်သူၣ်အိၣ်သးအိၣ်တကးဘၣ်နီၤ, သုဆီၣ်ထွဲပှၤလၢပှၤကညီအဂံၢ်အဘါနီၤ. အခီပညီန့ၣ် သရၣ်သရၣ်မုၣ်သ့ၣ်တဖၣ် မိၢ်မုၢ်စိသ့ၣ်တဖၣ် သရၣ်မုၣ်ဘၣ်ဆိၣ်ဂ့ၤဝါသ့ၣ်တဖၣ် အဝဲသ့ၣ် အတၢ်မၤသကိးတၢ် အဂၤကအိၣ်ဒံးအါမးဒံး အဝဲသ့ၣ်မၤတၢ်မၤသကိးတၢ်အဃိသတးန့ၣ်လီၤ. ပစံးဘျုးဘၣ်သု ကိးဒံနီၢ်ဂၤဒဲးလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ်က့ၤ လၢကစၢ်ယွၤအစုအိၣ်ဒီးပှၤလီၤ. ယွၤအစုအိၣ်လၢပလိၤ သ့ၣ်ညါထံလၢတၢ်လဲၤခီဖျိန့ၣ်လီၤ. အဝဲအံၤ ပပာ်ဖျါထီၣ် ပလဲၤပကွၢ်ကဒါက့ၤ ပတၢ်လဲၤခီဖျိဒီးပထံၣ်လၢကစၢ်ယွၤအစုအိၣ်လၢပလိၤန့ၣ်လီၤ. ဆူမဲာ်ညါတခါန့ၣ် ယွၤအစုအိၣ်လၢပလိၤ လၢခိၣ်နၢ်လၢယွၤဖှူအီၤ, အခီပညီန့ၣ် အဝဲခဲအံၤန့ၣ် ခိၣ်နၢ် 2025 ပလံာ်စီဆှံကၠိခိၣ် မ့ၢ်ဝဲဒၣ်ပပၢ်သရၣ်ဒိၣ် Christopher Day န့ၣ်လီၤ. ဒီးပကွၢ်က့ၤ ယတဲဘၣ်နီၤ ယဆိကမိၣ်က့ၤ ယဲန့ၣ် ယနုာ်လီၤတၢ်မၤလၢ 2002 နံၣ်, 2002 နံၣ်ဆိုအနံၣ် 20 ဘျဲၣ်အံၤနီၤ, ဒီးယနုာ်လီၤခါန့ၣ် အပၢ်ကၠိခိၣ်ဒိၣ်ဒိၣ်စ့, အပၢ်ဒိၣ်စ့ ကဲကၠိခိၣ်လီၤ. ဒီးအဝဲဝံၤဒီးပပၢ်သရၣ်ဒိၣ်ဆၣ်မုၢ်ထီၣ် အဝဲကဲကၠိခိၣ်, ဒီးအဝဲဝံၤဒီးပမိၢ်သရၣ်မုၣ်စ့လွဲၢ်ဝါ, ဒီးအခဲအံၤန့ၣ် ပပၢ်သရၣ်ဒိၣ် Christopher Day လီၤ. စးထီၣ်လၢယဟဲနုာ်လီၤဒီးယလဲၤခီဖျိဘၣ် ကၠိခိၣ်လွံၢ်ဂၤဝဲန့ၣ်န့ၣ် တၢ်ကဲခိၣ်ကဲနၢ်န့ၣ် တဒ်သိးလိာ်သး, တဒ်သိးလိာ်သးစံးတၢ်န့ၣ် ကစၢ်ယွၤပာ်လီၤအီၤအဆၢကတီၢ်, ကစၢ်ယွၤဃုထၢအီၤအဆၢကတီၢ် အဖီခိၣ်န့ၣ် တဒ်သိးလိာ်အသးဘၣ်. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ ကစၢ်ယွၤအစုအိၣ်လၢအဝဲသ့ၣ်အလိၤလီၤ. ကစၢ်ယွၤဃုထၢဝဲ အဝဲသ့ၣ်လၢ အဆၢကတီၢ်ဒၣ်ဝဲအဖီခိၣ်န့ၣ်လီၤ. ဘၣ်မနုၤအဃိသတး ယတဲဒ်လဲၣ်လဲၣ်န့ၣ် ဖဲလၢပမၤတၢ်လၢ အပၢ်ကၠိခိၣ်ဒိၣ် ပၢ်ဒိၣ်စ့အစိၤန့ၣ် အဝဲသူၣ်ထီၣ်ဘှီထီၣ်တၢ်, အဝဲသူၣ်ထီၣ်ဘှီထီၣ်တၢ်စံးတၢ်န့ၣ် တၢ်လၢကၠိတဖျၢၣ်န့ၣ် နကကိး ပှၤလၢအကဟဲတူၢ်လိစၢၤတၢ်လီၤန့ၣ် နကိးဒီးနကလဲၤပာ်အီၤဖဲလဲၣ်, နကဘၣ်ဟ့ၣ်အီၤအလီၢ်မးအဝဲစ့ၢ် မၤသကိးတၢ်အဆင်ကပျံၤဘၣ်နီၤ. အဃိသတးန့ၣ် အပၢ်ကၠိခိၣ်န့ၣ် တူၢ်လိာ်ဝဲဒၣ် ကၠိသရၣ်သမါတၢ်အိၣ်တၢ်ဆိးအလီၢ်သ့ၣ်တဖၣ် ဖဲလၢယဟဲနုာ်လီၤအခါန့ၣ် ဝဲမၤဝဲတဖျၢၣ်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  သုးကျဲၤဝဲ မၤဝဲချ့ချ့ ဒီး ဘၣ်လိာ်ဘၣ်စးတခါတခါဒ်န့ၣ်နီၤ. အဃိသတးန့ၣ် ခဲအံၤန့ၣ် ပှၤလၢအလဲၤလၢအပူၤကွံာ်သ့ၣ်တဖၣ်န့ၣ်န့ၣ် အပူၤကွံာ်စံးတၢ်န့ၣ် လၢအပူၤကွံာ် 25 နံၣ်တဆၢန့ၣ် မ့ၢ်ဟဲ ကၠိန့ၣ် ကမၢကမၣ်ဝဲဒၣ် တၢ်သူၣ်ထီၣ်တဆၢအါထီၣ်နၤလဲၣ်နီၤ. အဝဲအံၤန့ၣ်မ့ၢ်ဝဲဒၣ် ပပၢ်ကၠိခိၣ်ဒိၣ် ပၢ်ဒိၣ်စ့အတၢ်သုးတၢ်ကျဲၤ ဝံၤဒီးအဝဲ ဖဲန့ၣ်န့ၣ်ဝံၤန့ၣ် အိၣ်စ့ၢ်ကီးဒီး U shape နီၤ. ဖဲန့ၣ်အခါန့ၣ် ပၢ်ဒိၣ်စ့အစိၤန့ၣ် ပှၤမၤ U shape, U shape လၢဖုသရၣ်ဒိၣ်ဆ့မၤအီၤလီၤခၢၣ်သး ဒီးဝံၤတဝီဒီး ပၢ်ဆၣ် ပၢ်ဆၣ်အစိၤအံၤန့ၣ် ဘၣ်မၤဝံၤဝဲဒၣ် L shape 2013, 2013 ဒီး ဘၣ်မၤကဒီး L shape ဒီးဘၣ်မၤဝံၤက့ၤတၢ်ဖံးတၢ်မၤသ့ၣ်တဖၣ်. တၢ်လၢပၢ်ဆၣ်န့ၣ် မ့ၢ်ကွၢ် ပှၤကိးဂၤဒဲး ပှၤအါဂၤကထံၣ်ဘၣ်အီၤလီၤ. အဝဲနမ့ၢ်ကွၢ်အီၤတဘျီ သူၣ်ယံၣ်သီၣ်ပျဲၤ ကရှဲကဆှီ ဒ်န့ၣ်စ့ၢ်မ့ၢ် အဝဲသိၣ်မံသိၣ်လိပှၤစၢ်တၢ်သိၣ်လိဝဲဒ်န့ၣ်လီၤ. သုဘၣ်ဂဲၤဆၢထၢၣ်ဒ်ခိၣ်နၢ်တဂၤအသိး အိၣ်ကရှဲကဆှီ ဒီးမၤတၢ်လီၤတံၢ်လီၤဆဲး, အဝဲ အတၢ်ကတိၤအကျါ တဲဝဲခဲအံၤခဲအံၤတဖျၢၣ်န့ၣ် သံၣ်ခွဲးကတီၤဂ့ၤတၢ်, ထိန်းသိမ်းစောင့်ရှောက် တၢ်, သံၣ်ခွဲးကတီၤဂ့ၤတၢ်, အဝဲတဲဝဲဒၣ်တနဲၣ်နဲၣ်လီၤ. အခီပညီန့ၣ် အဝဲ လၢ ယတၢ်နၢ်ပၢၢ်န့ၣ် လၢအသးညါပူၤကတည်းကန့ၣ် တၢ်သံၣ်ခွဲးကတီၤဂ့ၤန့ၣ် အဂီၢ်န့ၣ် အဝဲ အသးစဲအသိးန့ၣ် အဝဲအတၢ်ဖံးတၢ်မၤလၢအဝဲကဲခိၣ်ကဲနၢ်အခါစ့ၢ် ကစၢ်ယွၤပာ်လီၤအီၤလၢအဝဲဘၣ်သံၣ်ခွဲးကတီၤဂ့ၤက့ၤတၢ်, အဝဲဘၣ်သံၣ်ခွဲးကတီၤဂ့ၤတၢ် တၢ်လၢပၢ်ဒိၣ်စ့ သုးကျဲၤဖံးမၤသ့ၣ်တဖၣ်န့ၣ် အဝဲဘၣ်သုးဘၣ်ကျဲၤက့ၤဝဲဒၣ် ဘၣ်လိာ်ဘၣ်စးဃံဃံလၤလၤကကဲထီၣ်အဂီၢ် အဝဲဘၣ်မၤဝဲလီၤ. ဒီးလၢခံနီၤ ပမိၢ်သရၣ်မုၣ်ဒိၣ် စ့လၢာ်ဝါထီၣ်တဘျီန့ၣ် အဝဲ 175 နံၣ်နီၤ အဝဲ ချုးန့ၢ်က့ၤဝဲဒၣ် 175 နံၣ်အဃိသတး အဝဲဘၣ်အိၣ်ဒီးတၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါအတၢ်ရဲၣ်လီၤကျဲၤလီၤသ့ၣ်တဖၣ် ဘၣ်ဟံးထီၣ်ဖီၣ်ထီၣ်ဝဲဒၣ် ပဘၣ်သူၣ်ပိၢ်သးဝး ပဘၣ်ဂဲၤပျုၢ်ဂဲၤဆှး လၢ 170 လီၤ. ကစၢ်ယွၤအစုန့ၣ်အိၣ်လၢလံာ်စီဆှံကၠိ, ကၠိစီဆှံဝဲအံၤန့ၣ် 175 နံၣ်အတီၢ်ပူၤလီၤ. တဝီဒီး ပသုးကျဲၤဖံးမၤသူၣ်ပိၢ်သးဝးဝဲဒၣ်န့ၣ်လီၤ. အဝဲစ့ၢ်ကီးန့ၣ် အဝဲ ဒ်ပိာ်မုၣ်တဂၤအသိးလီၤနီၤ အဝဲ အတၢ်သုးတၢ်ကျဲၤစ့ၢ်ကီး တဒ်သိးလိာ်သးလၢပိာ်ခွါသ့ၣ်တဖၣ်အသိးဘၣ်. ပမ့ၢ်ဟးန့ၣ် ပဘၣ်ဟဲက့ၤစိာ်ဖီအချံ, ပဘၣ်ဟဲက့ၤစိာ်သ့ၣ်အချံ, ပဘၣ် ပအိၣ်ဒီးတၢ်လီၢ်ဖိတခါလၢပပျိလီၤသ့ၣ်အချံ, ပပျိလီၤ ပဆဲးလီၤ ပပျိပင်သ့ၣ်တဖၣ်, ဒီးအဆၢကတီၢ်ဘၣ်န့ၣ် ပဘၣ်လဲၤသူၣ်အီၤလၢအလီၢ်အကျဲဒၣ်ဝဲလၢ အကြၢးဝဲဘၣ်ဝဲ တဘျီအဃိသတးန့ၣ် ဖဲလၢ 175 နံၣ်န့ၣ် တၢ်မူၤတၢ်ဘိ ဖီထူၣ်သ့ၣ်တဖၣ် ပတဘၣ်လၢာ်ဘူၣ်လၢာ်စ့ၤအါအါဂီၢ်ဂီၢ်ဘၣ်. မ့ၢ်လၢပပျိတဂၤလၢ အလီၢ်ဒၣ်ဝဲအဃိသတး အဝဲအံၤန့ၣ် စးထီၣ်လၢအဆံးကိာ်ဖိတုၤလၢတၢ်သူၣ်ထီၣ်လၢပကိးလၢ archives နီၤ, archives လၢခဲအံၤပမ့ၢ်လဲၤလံာ်စီဆှံကၠိကရၢဒီး ပတလဲၤဒိဘၣ်ပဂီၤဒီးပအိၣ်တကဲတခါန့ၣ်န့ၣ် အဝဲဒၣ်လဲာ်န့ၣ်န့ၣ် အဝဲကစၢ်ယွၤဟ့ၣ်အီၤတၢ်ထံၣ် ဒီးအဝဲမၤဝဲဒၣ်အဃိသတးဒီး ပသ့ၣ်ညါဘၣ်လၢကစၢ်ယွၤန့ၣ်အိၣ်ဒီး အစုန့ၣ်အိၣ်လၢ ပှၤလၢအဝဲ ဃုထၢဝဲ အလိၤလီၤတံၢ်လီၤဆဲး လၢအဆၢကတီၢ်ဒၣ်ဝဲအိၣ်ဝဲဒၣ်န့ၣ်လီၤ. ဒီးလၢအခဲအံၤဒုန့ၣ် ပပၢ်သရၣ်ဒိၣ် Christopher Day အစိၤန့ၣ် အဝဲစးထီၣ်လၢ 21 စရီ ပသ့ၣ်ညါကိးဂၤဒဲးလီၤ. စးထီၣ်လၢ 21 စရီ အဝဲ တၢ်အဃံးတၢ်အစ့အကတီၢ်န့ၣ် ဒ်ပိာ်ခွါတဂၤအသိး ဒ်ခိၣ်နၢ်တဂၤအသိး ဘၣ်ဟံးထီၣ်ဖီၣ်ထီၣ်ဝဲတၢ်ဖံးတၢ်မၤ ဒီးဒ်အလီၢ်အိၣ်အသိး အဝဲဘၣ်အိးထီၣ်ဝဲဒၣ် အိၣ်ဒီးတၢ်ခွဲးတၢ်ယာ်လၢအိးထီၣ်ဝဲဒၣ်တၢ်မၤလိအသီသ့ၣ်တဖၣ်ဒ်အံၤ အဝဲန့ၣ်မ့ၢ်ဝဲဒၣ် ခိၣ်နၢ်န့ၣ် ကစၢ်ယွၤဃုထၢအီၤလၢအဆၢကတီၢ်ဒၣ်ဝဲလီၤ. အဝဲန့ၣ် လိၣ်အီၤလိၣ်ဝဲဒၣ်လၢ ပဝဲ ကမျၢၢ်သ့ၣ်တဖၣ်မ့ၢ်ဂ့ၤ, ဖိလံၤသ့ၣ်တဖၣ်မ့ၢ်ဂ့ၤ, ပှၤမၤသကိးတၢ်သ့ၣ်တဖၣ်မ့ၢ်ဂ့ၤန့ၣ် ကမၤသကိးတၢ်လၢသးတဖျၢၣ်ဃီ, ကမၤသကိးတၢ်လၢသးတဖျၢၣ်ဃီ ဘၣ်သ့ၣ်ညါလၢတၢ်ဝဲန့ၣ်တမ့ၢ်ယဃုထၢဘၣ်, တမ့ၢ်ပှၤကညီဃုထၢဘၣ်, မ့ၢ်ဒၣ်ကစၢ်ယွၤဃုထၢလီၤ. ဘၣ်မၤသကိးတၢ်လၢသးတဖျၢၣ်ဃီ လၢတၢ်ထုကဖၣ် လၢတၢ်မၤသကိးတၢ်လၢာ်ဂံၢ်လၢာ်ဘါ အဝဲန့ၣ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလၢ လံာ်စီဆှံအဆၢ လၢဘၣ်တၢ်ပာ်ဖျါအီၤန့ၣ် ခိၣ်နၢ်အဂ့ၢ် ခိၣ်နၢ်အိၣ်ဝဲဒၣ်ခံဂၤန့ၣ်လီၤ. မ့ၢ်ဝဲဒၣ် နဃ့မယၤ ဒီး စီၤယိၤၡူန့ၣ်လီၤ. ခိၣ်နၢ်အဝဲခံဂၤလၢအဂ့ၢ်ဘၣ်တၢ်ပာ်ဖျါအီၤန့ၣ်စ့ၢ်ကီး မ့ၢ်မးခိၣ်နၢ်သ့ၣ်တဖၣ်လၢ ပကတဲဒ်လဲၣ် ကစၢ်ယွၤဃုထၢအီၤလီၤလီၤဆီဆီသ့ၣ်တဖၣ်န့ၣ်လီၤ. ပသ့ၣ်ညါလၢ စီၤနဃ့မယၤန့ၣ် မ့ၢ်ဝဲဒၣ်ပှၤလၢအသူၣ်ထီၣ်ယရူၤၡလ့ၣ်ဝ့ၢ်ခိၣ်ဒူန့ၣ်လီၤ. ပမ့ၢ်ကွၢ်က့ၤ စီၤနဃ့မယၤန့ၣ် အဝဲဘၣ်တၢ်စိာ်မၢကဲကုၢ်အီၤ, ဒီးအဝဲလဲၤကဲဝဲဒၣ် cupbearer ပှၤစိာ်လီခီ, ပှၤစိာ်လီခီလၢစီၤပၤအဂီၢ်န့ၣ် ပကတဲဒ်လဲၣ် အမူဒါဒိၣ်ဒိၣ်မးနီၤ, ပှၤနာ်န့ၢ်အီၤဒိၣ်မးလီၤ. ဘၣ်မနုၤလဲၣ်န့ၣ် စီၤပၤန့ၣ် ပှၤစိာ်လီခီဝဲအံၤ ပှၤဟ့ၣ်အီၤလီခီဝဲအံၤ မ့ၢ်တတီန့ၣ် ပှၤကူၣ်သံအီၤသ့အဃိသတး ပှၤမ့ၢ်နာ်န့ၢ်အီၤလီၤတံၢ်လီၤဆဲးမး ပှၤဃုထၢအီၤလီၤနီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤစိာ်လီခီ. ဘၣ်ဆၣ်သနာ်က့န့ၣ် ဖဲလၢအဝဲနၢ်ဟူဘၣ်ယရူၤၡလ့ၣ် အဝ့ၢ်ခိၣ်ဒူလီၤပှီၢ်န့ၣ် အဝဲအသးတဖျၢၣ်န့ၣ်န့ၣ် သူၣ်ကၢ်သးလီၤ သူၣ်အုးသးအုးဝဲဒိၣ်မး တုၤဒၣ်လဲာ်လၢအဟီၣ်ဝဲယၢၤဝဲန့ၣ်လီၤ. အဝဲဟီၣ်ဝဲယၢၤဝဲ ဝံၤဒီးဒုၣ်တၢ်အီၣ်ဃ့ဘါထုကဖၣ်တၢ်, ဒီးအဝဲဃ့ဝဲဒၣ်တၢ်ခွဲးတၢ်ယာ်လၢစီၤပၤလၢကဟ့ၣ်အီၤမူဒါ, ဒီးအဝဲအရာထူးန့ၣ် မုၢ်ကမ့ၢ်ဝဲဒၣ်ပှၤစိာ်လီခီ ဒီးခီဖျိလၢအဝဲဃ့ဝဲဒၣ်အဃိသတးဒီး အဝဲကဲထီၣ်က့ၤ ခီပညီ ပှၤဘၣ်မူဘၣ်ဒါလၢကစ့ဆှၢ ကစ့သူၣ်ထီၣ်ဝဲဒၣ် တၢ်ပီ ဝ့ၢ်ခိၣ်ဒူန့ၣ်လီၤ. အရာထူးပကမ့ၢ်ဘၣ်တဲဒုးလီၤန့ၣ်နီၤ, ဘၣ်ဆၣ်အဝဲအတွၢ်တအိၣ်ဘၣ်, အဝဲတကွၢ်ဝဲဒၣ်အရာထူးအလီၤဝဲန့ၣ်ဘၣ်. လၢအမူဒါ လၢအသးတဖျၢၣ်လၢကဘၣ်က့ၤဝဲဒၣ်ဆူအပှၤကလုာ်အဂီၢ်လီၤန့ၣ် အိၣ်ဝဲဒၣ်ဒီး အဝဲလဲၤဝဲဒၣ်လီၤ. ဖဲလၢအဝဲလဲၤမၤဝဲဒၣ် တၢ်သူၣ်ထီၣ်ဝ့ၢ်ခိၣ်ဒူန့ၣ် အတွင်းအပြင် အဒီပုၢ်ဒီဝဲၢ် ကဒဲကဒဲ ဒုၣ်ဒါ မၤတဲဆါအီၤ, မၤဟးဂီၤအသူၣ်အသး, တဲပျံၤတဲဖုးအီၤ, တဲမၤ ဟဲလၢစုဒီးကဝဲၤ, ဟဲအဘျီဘျီ, ဘၣ်ဆၣ်သနာ်က့န့ၣ် အဝဲတၢ်လၢအဝဲမၤဝဲန့ၣ် မၤဝဲလၢ 52 သီအတီၢ်ပူၤန့ၣ် ကဲထီၣ်လိၣ်ထီၣ်ဝဲလီၤ. ပာ်ဖျါဝဲဒၣ်လၢယွၤအစုအိၣ်ဒီးအီၤအဃိန့ၣ်လီၤ. အဃိသတးန့ၣ် ပထံၣ်ဘၣ်လၢခိၣ်နၢ်လၢနဃ့မယၤ မၤတၢ်ဝဲအခဲလၢာ်ခဲဆ့န့ၣ် မ့ၢ်လၢအဝဲအသး အဝဲအ compassion အသးလၢ သ့ၣ်နီၣ်ဘၣ်အပှၤကလုာ် အအဲၣ်ဘၣ်အပှၤကလုာ် အဝဲအံၤန့ၣ်အဃိသတးဒီးမၤဝဲဒၣ်တုၤအကတၢၢ်န့ၣ်သ့ဝဲဒၣ်န့ၣ်လီၤ. ဆူမဲာ်ညါတဂၤန့ၣ်မ့ၢ်ဝဲဒၣ်စီၤယိၤၡူန့ၣ်လီၤ. မ့မ့ၢ်စီၤယိၤၡူတခီ အတၢ်ကဲခိၣ်ကဲနၢ်စ့ၢ်ကီးတကလုာ်န့ၣ်လီၤ. အဝဲန့ၣ်ကစၢ်ယွၤဃုထၢအီၤဒီး ဖဲလၢစီၤမိၤၡ့အိၣ်လၢလဲၤထီၣ်လၢကစၢၢ်ဒီခိၣ်လၢ အဝဲဟံးန့ၢ်ဝဲဒၣ် တၢ်သိၣ်တၢ်သီအထံၣ် 10 ခါန့ၣ် အဝဲအိၣ်လီၤ. ဒီးအဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢကစၢ်ယွၤဃုထၢအီၤ လၢစီၤမိၤၡ့တအိၣ်အလီၢ်ခံန့ၣ် ကဟံးထီၣ်ဖီၣ်ထီၣ်ဝဲဒၣ်ဒီးကဆှၢဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်လၢကီၢ်ကနါဟၣ်န့ၣ်လီၤ. အဃိသတးဒီး အဝဲမၤန့ၢ်ဝဲဒၣ် တၢ်အုၣ်သးအလၢအပှဲၤ လၢကစၢ်ယွၤမၤတၢ်လၢစီၤမိၤၡ့အအိၣ်ဒ်လဲၣ်န့ၣ် အဝဲထံၣ်ဘၣ်ဝဲအဃိသတးဒီး အဝဲစးထီၣ်လၢအဝဲမၤတၢ်စ့ၢ်ကီးန့ၣ် အဝဲမၤတၢ်ဝဲဒၣ်လၢ တၢ်သူၣ်ဒူသးဒူအပူၤန့ၣ်လီၤ. တပျံၤတၢ်ဘၣ်, တဘၣ်ယိၣ်တၢ်ဘၣ်, အဝဲအသးတသူၣ်ဘၣ်, အဝဲမၤဝဲဒၣ်န့ၣ်လီၤ. အဝဲမၤဝဲဒၣ်တၢ်အကျါ လၢအတၢ်ဖံးတၢ်မၤအပူၤန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် အဝဲလဲၤနုာ်လီၤဝဲဒၣ်လၢကီၢ်ကနါဟၣ် လၢ အိၣ်ဒီး စူၢ်ဝဲဒၣ်ဒီးနာ်ဝဲဒၣ် ကစၢ်ယွၤအကလုၢ်လၢ ကဒိးန့ၢ်ဘၣ်ကီၢ်ကနါဟၣ်လီၤ. အဃိသတးန့ၣ် အဝဲသ့ၣ် ယရံၣ်ဃိ ဝ့ၢ်ယရံၣ်ဃိန့ၣ် မၤနၢၤဝဲဒၣ် ကျဲဒ်လဲၣ်န့ၣ် ပသ့ၣ်ညါကိးဂၤဒဲးလီၤ. ထဲလၢ ဘၣ်ကနာ်ဝဲဒၣ်ဒ်သိး ကစၢ်ယွၤမၤလိာ်အီၤအသိးလီၤ. ဘၣ်တရံးဝ့ၢ်ယရံၣ်ဃိနွံဝီ ပှၤဂီၢ်မုၢ်သ့ၣ်တဖၣ်ဘၣ်မၤဝဲအသိးန့ၣ်ဒီး ဘၣ်မၤဝဲလီၤ. လၢတၢ်စူၢ် ဒီးတၢ်နာ်န့ၣ်လီၤ. နာ်ဝဲဒၣ်လၢကစၢ်ယွၤန့ၣ်ကဟ့ၣ်ဝဲသ့ၣ်လီၤ. စူၢ်ဝဲဒၣ်လၢ မၤဝဲဒၣ်ဒ်သိးကစၢ်ယွၤမၢလီၤအီၤန့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဒုးသ့ၣ်ညါယွၤအပှၤဂီၢ်မုၢ်သ့ၣ်တဖၣ်ဒ်လဲၣ်န့ၣ် ဖဲလၢအဝဲသ့ၣ်လဲၤကဒီးဆူညါတခါလၢမ့ၢ်ဝဲဒၣ်ဂဲၤ ဝ့ၢ်ဂဲၤအီၤန့ၣ် ဆိကမိၣ်စံးဝဲဒၣ်ဝ့ၢ်ဂဲၤ ဒီးမၤ ခီပညီပကတဲလဲၣ် တဘျီန့ၣ် အဝဲကဲထီၣ်တၢ်လီၤ ပကလဲၤ ရှုံးလီၤနီၤ တမၤနၢၤတၢ်ဘၣ်. အဃိသတးန့ၣ် တၢ်တဒိကနၣ် တၢ်မ့ၢ်ဒိကနၣ်န့ၣ် ဝ့ၢ်ယရံၣ်ဃိဒိၣ်ထဲလဲၣ်သနာ်က့န့ၣ် မၤနၢၤတၢ်သ့. မ့မ့ၢ်ဂဲၤအီၤန့ၣ် တၢ်တဒိကနၣ် ပှၤတဂၤအတၢ်တဒိကနၣ်အဃိသတးဒီး အဝဲသ့ၣ် ဘၣ်ဃးကဒါကွံာ်သးန့ၣ်လီၤ. အဃိသတးန့ၣ် အဝဲသိၣ်လိဝဲဒၣ် အပှၤဂီၢ်မုၢ်သ့ၣ်တဖၣ်လီၤတံၢ်လီၤဆဲး လၢ ပှၤလၢအလဲၤတၢ်လၢကစၢ်ယွၤအတၢ်သိၣ်တၢ်သီ, တမ့ၢ်ဆူဆူစ့ၣ်ဘၣ်, တမ့ၢ်ဆူဆူထွဲဘၣ်, လဲၤတၢ်လၢဂၢၢ်ကျၢၤလၢကစၢ်ယွၤန့ၣ် ကစၢ်ယွၤကဒုးမၤနၢၤအီၤတၢ်န့ၣ်လီၤ. တဝီန့ၣ်အကတၢၢ်ထံၣ်လီၤ, အဝဲ ဆုံးဖြတ် ဝဲဒၣ် အကစၢ်ဒၣ်ဝဲ ဆုံးဖြတ် ဝဲဒၣ်လီၤတံၢ်လီၤဆဲး decisive အဝဲအသိးန့ၣ် အဝဲယွၤအပှၤဂီၢ်မုၢ်န့ၣ် အဝဲ challenge ဝဲဒၣ်တဘျီဃီလီၤ. သုဝဲအီၤန့ၣ် သုကမၤမတၤအတၢ်လဲၣ်. ယၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. အဝဲသ့ၣ် အဝဲ challenge ဝဲဒၣ်, ဃ့ဝဲဒၣ်တၢ်အၢၣ်လီၤအီလီၤဒီး ယွၤအပှၤဂီၢ်မုၢ်န့ၣ်လီၤ. အဃိသတးန့ၣ် ခိၣ်နၢ်အဝဲတကလုာ်အီၤန့ၣ် ပထံၣ်ဘၣ်လၢ ခီဖျိလၢအဝဲ မၤန့ၢ်တၢ်သိၣ်တၢ်သီလီၤတံၢ်လီၤဆဲးဒီး အဝဲမၤဝဲဒၣ်လၢတၢ်စူၢ် ဒီးတၢ်နာ်အဃိန့ၣ် အဝဲအိၣ်ဒီးသးလၢအစံၣ်တဲၤ အဆၢတဲာ်တၢ်ဂ့ၤဒိၣ်မးန့ၣ်လီၤ. အဃိသတးန့ၣ် ပထံၣ်ဘၣ်လၢ ယွၤ ကစၢ်ယွၤန့ၣ် ဃုထၢပှၤလၢ လံာ်စီဆှံအညါပူၤန့ၣ် အိၣ်ဒီးအဆၢကတီၢ်နၢ် အကဆၢကတီၢ်ဒၣ်ဝဲဒီး strength အတၢ်ဂံၢ်ဆူၣ်ဘါဆူၣ်ဒၣ်ဝဲလီၤ. ပလံာ်စီဆှံကၠိစ့ၢ်ကီးန့ၣ် ကစၢ်ယွၤဃုထၢခိၣ်နၢ်သ့ၣ်တဖၣ် လၢအဆၢကတီၢ်ဒၣ်ဝဲဒီး အတၢ်ဂံၢ်ဆူၣ်ဘါဆူၣ်ဒၣ်ဝဲလီၤ. ပတၢ်အိၣ်ဖှိၣ်ဖဲအံၤစ့ၢ်ကီးန့ၣ် ပသ့ၣ်ညါလီၤ ကစၢ်ယွၤဃုထၢခိၣ်နၢ်သ့ၣ်တဖၣ် လၢအဆၢကတီၢ်ဒၣ်ဝဲဒီး အဂံၢ်ဆူၣ်ဘါဆူၣ်ဒၣ်ဝဲလီၤ. ပနာ်သပှၢ်ကတၢၢ်လီၤ ခါဆူညါစ့ၢ်ကီး ကစၢ်ယွၤ ကဃုထၢခိၣ်နၢ်သ့ၣ်တဖၣ်လၢအဂ့ၤဒ်လၢအဆၢကတီၢ်နၣ်ရံၣ်ဝဲလၢအကဘၣ်မၤတၢ်အဂီၢ်, ကစၢ်ယွၤကဃုထၢဝဲဒၣ်န့ၣ်လီၤ. ပလိၣ်ဘၣ် ခိၣ်နၢ်လၢအဂ့ၤ, ခိၣ်နၢ်လၢအကဲခိၣ်ကဲနၢ်တၢ် လၢကစၢ်ယွၤဃုထၢန့ၢ်ပှၤန့ၣ်လီၤ. ပဘၣ်ဃ့ဘါထုကဖၣ်လီၤ. တၢ်ဃုထၢခိၣ်နၢ် ဘၣ်မနုၤလဲၣ် မုၢ်မဆါတနံၤညါအံၤန့ၣ် အိၣ်ဒီး leadership crisis န့ၣ် ပှၤကိးလၢ leadership crisis ခိၣ်နၢ်အတၢ်ကီတၢ်ခဲ ပကအဲၣ်ဒိးဃုထၢခိၣ်နၢ်လီၤ. ပဘၣ်ဃုထၢမတၤလဲၣ် ပတသ့ၣ်ညါ, ဘၣ်ဃုထၢ အဝဲန့ၣ်ပတၢ်ကီတၢ်ခဲအိၣ်ကီ တၢ်ကရၢကရိခဲလၢာ်ခဲဆ့လီၤ. အဃိသတးဒီးပလိၣ်ဘၣ် တၢ်ထုကဖၣ်သပှၢ်ပှၢ် တၢ် ပကတဲလဲၣ် ဆိကမိၣ်လီၤတံၢ်လီၤဆဲး အဝဲဒီးတၢ်ထုကဖၣ်သပှၢ်ပှၢ်လၢတၢ်ဃုထၢထီၣ်ခိၣ်နၢ်စ့ၢ်ကီးန့ၣ်လီၤ. မ့ၢ်လၢတၢ်ဂ့ၢ်အကါဒိၣ်အဃိသတးန့ၣ်လီၤ. သၢမံၤတမံၤန့ၣ် ယွၤအစုအိၣ်လၢပလိၤ သးတသူၣ် မၤတၢ်လိၤလိၤ ဆူညါတုၤလၢယွၤဖီတၢၣ်လီၤ. ပကဘၣ်မၤတုၤလၢကစၢ်ယွၤအဖီတၢၣ်န့ၣ်လီၤ. ကစၢ်ယွၤအတၢ်တိာ်ပာ်လၢ ပၢ်ပၢ်ယၤဖးလံာ်စီဆှံကၠိ ခါဆူညါ ကဘၣ်ကဲထီၣ်တၢ်ဒ်လဲၣ်. အခဲအံၤကတီၢ်နၣ်ရံၣ်ဝဲဒ်န့ၣ် ပကၠိခိၣ် ဒီးပကၠိဖိသ့ၣ်တဖၣ် ပအိၣ်လၢကၠိကရၢၢ်လီၤ. ဘၣ်ဆၣ် ပဘၣ်ဆိကမိၣ်ထီၣ်တၢ်အံၤ ဒ်အပူၤကွံာ် 2021 အခါန့ၣ် ပဘၣ်ပှ့ၤထီၣ် computer ပဘၣ်မၤလိပသးလၢ Zoom ပဘၣ်နှိပ် computer တၢ်အသီခဲလၢာ်လၢပဂီၢ်လီၤ. လီၤနံၤအါကံလီၤ ပမ့ၢ်က့ၤတဲက့ၤပတၢ်လဲၤခီဖျိလၢပဘၣ်ပှ့ၤ laptop သ့ၣ်တဖၣ် ပဘါယွၤလၢ laptop သ့ၣ်တဖၣ် ပဘါယွၤလၢ Zoom သ့ၣ်တဖၣ်န့ၣ် ပမ့ၢ်က့ၤတဲပတၢ်လဲၤခီဖျိန့ၣ် လီၤနံၤအါကံ ပသိၣ်လိတၢ်လၢ Zoom သ့ၣ်တဖၣ်န့ၣ်လီၤ. တၢ်ကီတၢ်ခဲအိၣ် ဘၣ်မနုၤလဲၣ်ဆိ ပကၠိဖိတနီၤနီၤန့ၣ် မၤလိတၢ်ဒီး အိၣ်လၢသ့ၣ်ခံအဖီလာ်အိၣ်, အိၣ်လၢသ့ၣ်ခီၣ်ထံးဘၣ်နီၤ, အိၣ်လၢသ့ၣ်ခီၣ်ထံးအိၣ်, အိၣ်လၢဝၤကရူၢ်အကပၤအိၣ်, အိၣ်လၢထံကျိကပၤအိၣ်နီၤ, အဝဲသ့ၣ်စ့ၢ် ဖဲ line မံအလီၢ်န့ၣ် အဝဲသ့ၣ်ဘၣ်ဟးမၤလိအဃိသတးနီၤ, တဘျီတခီၣ်န့ၣ် ကမျၢၢ် ဘၣ်ကးတံာ်ဃာ်အမဲာ် မ့ၢ်တကးတံာ်ဃာ်အမဲာ်အီၤလၢ battery လၢာ် ဒ်န့ၣ်စ့ၢ်မ့ၢ်ဆၢအိၣ်ဘၣ်နီၤ. အဃိသတးန့ၣ်န့ၣ် ပတနၢ်ပၢၢ်ဘၣ်, ဘၣ်ဆၣ်သနာ်က့န့ၣ် ပလဲၤလီၤ, ပဘၣ်လဲၤလီၤ. တၢ်လၢပမၤအီၤခဲလၢာ်ခဲဆ့န့ၣ် အတၢ်ဂံၢ်ဆူၣ်ဘါဆူၣ်အိၣ်အသိးန့ၣ် အတၢ်ဂံၢ်ဘါစၢ်ဒုးအိၣ်အီၤလီၤဘၣ်နီၤ. တၢ်ဂံၢ်ဆူၣ်ဘါဆူၣ်လၢပမၤလိတၢ် line တခါမနုၤလဲၣ်န့ၣ် အခဲအံၤန့ၣ် ပကၠိဖိအနီၣ်ဂံၢ်န့ၣ် ပမ့ၢ်ကွၢ်က့ၤန့ၣ် ခီဖျိလၢပမၤလိတၢ်လၢအပူၤကွံာ်န့ၣ် ပဘၣ်မၤလိတၢ်လၢ line အဃိသတးန့ၣ် ပကၠိဖိနီၣ်ဂံၢ်န့ၣ် ထီၣ်က့ၤဝဲဒၣ်န့ၣ်လီၤ. ပကၠိဖိနီၣ်ဂံၢ်န့ၣ် ထီၣ်က့ၤဝဲဒၣ်ထဲလဲၣ်န့ၣ် အခဲအံၤအိၣ်ဝဲဒၣ်လၢ ဟဲထီၣ်ကၠိလၢကၠိနီၤ, ဟဲထီၣ်ကၠိလၢကၠိန့ၣ် အိၣ်ဝဲဒၣ် 157 ဂၤ, 157 ဂၤ, ဘၣ်ဆၣ် 150 အီၤန့ၣ်အိၣ်ဝဲဒၣ်လၢ line ဖီခိၣ်န့ၣ်လီၤ. အိၣ်လၢ line ဖီခိၣ် အဃိသတးန့ၣ်န့ၣ် ပကတဲလဲၣ် intensive သမားတဘၣ်ဘၣ်နီၤ, intensive လၢ 17 တၢ်မၤလိသ့ၣ်တဖၣ်န့ၣ် အိၣ်လၢ line ဖီခိၣ်လီၤ. ခီဖျိလၢပဘၣ်မၤလိလၢ line အဃိသတး ပကၠိဖိအနီၣ်ဂံၢ်အါထီၣ်လၢ နိုင်ငံခြား အမဲရကၤ, Australia, Sheffield, New York မနုၤလဲၣ်တဘၣ် အိၣ်အါကံလီၤ. အဝဲသ့ၣ်စ့ၢ်အနီၢ်နီၢ်န့ၣ် အဲၣ်ဒိးမၤလိထူကလုာ်ယၤကထါ ဘၣ်ဆၣ် အခီပညီတၢ်ခွဲးတၢ်ယာ်လၢ စှၤအဃိသတး မ့ၢ်မၤလိဝဲဒၣ်လၢကီၢ်အဲကလံးအီၤန့ၣ်န့ၣ် ကဘၣ်မၤလိလၢကလၤဝါကျိာ်, အဝဲသ့ၣ်အဲၣ်ဒိးမၤလိတၢ်လၢပှၤကညီကျိာ် ဒ်သိးကက့ၤဟ့ၣ်လီၤဟ့ၣ်ခီဟ့ၣ်နီၤဘၣ်လၢပှၤကညီကျိာ်အဃိသတးန့ၣ် အဝဲသ့ၣ်န့ၣ် အဲၣ်ဒိးမၤလိတၢ်လၢပှၤကညီကျိာ်လီၤ. အဃိသတးန့ၣ်ဒီး အဝဲ တၢ်ပမၤလိတၢ်လၢ line န့ၣ် ကဲထီၣ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ် ဒီးအဝဲသ့ၣ်မၤလိလီၤ ကျဲးစၢးမၤလိလီၤ. ဒီးတၢ်ကီတၢ်ခဲအီၤမနုၤလဲၣ်န့ၣ် ပမ့ၢ်မၤလိ ကိးဘျီဒဲးန့ၣ် ပမၤလိဂီၤခီ 8 နၣ်ရံၣ်တုၤလၢဟါခီ 5 နၣ်ရံၣ် တဘျီ အဝဲသ့ၣ်န့ၣ်တမံဘၣ်လၢ မ့ၢ်မၤလိဒ်န့ၣ်န့ၣ် ဟါခီ 8 နၣ်ရံၣ်တုၤလၢ ဂီၤခီ 8 နၣ်ရံၣ်တုၤလၢ ဂီၤခီ 5 နၣ်ရံၣ်န့ၣ် အဝဲသ့ၣ် ဂီၤခီ 8 နၣ်ရံၣ်တုၤလၢဟါခီ 5 နၣ်ရံၣ်စ့ၢ်ဒီး တမံလၢတမံဘၣ်ဧိၤ ခွဲးလၢတန့ၢ် ဟံးခွဲးအသီ 10 လၢတန့ၢ်. အဃိသတးန့ၣ် ပဝဲပဘၣ်မၤဒ်လဲၣ်ဆို စးထီၣ်လၢ COVID အဝဲန့ၣ်န့ၣ် ပဘၣ်စးထီၣ်မၤလိတၢ်လၢဟါခီ 6 နၣ်ရံၣ်, ပစးထီၣ်မၤလိတၢ်ဟါခီ 6 နၣ်ရံၣ်ဒီး 12 နၣ်ရံၣ်န့ၣ် ပမၤကတၢၢ်ကွံာ်အီၤလီၤ. အခီပညီန့ၣ် အဝဲသ့ၣ်စ့ၢ်န့ၣ် 12 နၣ်ရံၣ်န့ၣ် မံဝဲတစိၢ်ဖိ ဒီးလၢခံလဲၤဝဲသ့ၣ်တၢ်မၤစၢ်အံၤဘၣ်နီၤ. အဃိသတးန့ၣ် တၢ်ခဲလၢာ်န့ၣ်န့ၣ် ကျဲလၢပနၢ်တပၢၢ်ပူၤန့ၣ်နီၤ ကစၢ်ယွၤန့ၣ် မၤတၢ်န့ၣ်လီၤ. ဒီးပဒွးလၢအီၤ 2025 ဝဲအံၤတဘျီဒီး ပကၠိဖိတဆၢန့ၣ် ဘၣ်မၤလိတၢ်လၢ ကၠိကရၢၢ်ညါဘၣ်အိၣ်ဝဲဒၣ် ပတမၢထွးထီၣ်နီတဂၤအဃိသတးန့ၣ် ပဟဲကိးခွါယဲၢ်လၢတသ့ ခွါထဲလၢတသ့နီၤ. ဒီးပဘၣ်မၤဒ်လဲၣ် ခါဆူညါအဂီၢ် ပပၢ်သရၣ်တဂၤဒုးဆိကမိၣ်ဝဲဒၣ် ပကလဲၤအိးထီၣ် ကၠိလၢတၢ်လီၢ်အဂၤတတီၤ ဒ်သိးပကၠိဖိသ့ၣ်တဖၣ် အတၢ်ဘၣ်ဘျုးဘၣ်ဖှိၣ်ကအါထီၣ်ဧါ ဘၣ်နီၤ. ပဆိကမိၣ်တၢ်အမျိုးမျိုးလီၤ. ကစၢ်ယွၤအစုမ့ၢ်အိၣ်လၢပလိၤ ပကဖံးထီၣ်မၤထီၣ်တၢ် ကကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ် တၢ်အိၣ်ဖှိၣ်ဖဲအံၤစ့ၢ်ကီးန့ၣ် ပသ့ၣ်ညါလီၤ ပဖိပလံၤသ့ၣ်တဖၣ်န့ၣ် လဲၤတုၤလၢတၢ်လီၢ်အဂၤအါလံနီၤ. အဃိသတးန့ၣ် ပဘၣ်အိၣ်ဒီး ဆူညါခီ ကစၢ်ယွၤန့ၣ် အစုမ့ၢ်အိၣ်လၢပလိၤန့ၣ် ပကမၤတၢ်လၢပဖိပလံၤလၢအလဲၤတုၤလၢ တၢ်ချၢသ့ၣ်တဖၣ်အဂီၢ်ဒ်လဲၣ်. ကသ့ၣ်ညါ ဆူကသ့ၣ်ညါယွၤအဂီၢ် ကသ့မၤနၢၤ မုၣ်ကီၤလံၢ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီအဂီၢ် လၢတၢ်ကီတၢ်ခဲန့ၣ် ကကဲထီၣ်ဘၣ် ပှၤဃုထၢဖိသ့ၣ်တဖၣ် လၢအဒုးဒိၣ်ထီၣ်ယွၤအဘီအမုၢ်အဂီၢ် အဝဲန့ၣ်ပကဘၣ်ကျဲးစၢးသပှၢ်ပှၢ်လီၤနီၤ. ပထံၣ်ဘၣ်လၢမိၢ်သ့ၣ်တဖၣ်ခဲအံၤန့ၣ် ပနၢ်ဟူဘၣ်မိၢ်သ့ၣ်တဖၣ်န့ၣ် ဘၣ်လဲၤလၢအဖိအအိၣ် အဝဲမ့ၢ်န့ၣ်န့ၣ် ကစၢ်ယွၤဆှၢလီၤမိၢ်သ့ၣ်တဖၣ်န့ၣ် တမ့ၢ်တၢ်ကလီကလီဘၣ်. မိၢ်သ့ၣ်တဖၣ်န့ၣ် ကဘၣ်ကဲထီၣ်တၢ်အိၣ်ဖှိၣ်သရၣ်မုၣ် ကဘၣ်ကဲထီၣ် သူၣ်ဂ့ၤသးကျိၤသရၣ်မုၣ်သ့ၣ်တဖၣ် လၢဖိသ့ၣ်တဖၣ်အဂီၢ်န့ၣ်လီၤ. တမ့ၢ်ထဲယဖိနဖိဘၣ်, ဖိလၢတၢ်ကပိာ်ကပၤခဲလၢာ် ဒ်သိးကသ့ၣ်ညါက့ၤ ကစၢ်ယွၤန့ၣ်လီၤ. ဒ်သိးကသ့ၣ်ညါက့ၤ ကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်မနုၤအတဲဒ်န့ၣ်လဲၣ်န့ၣ် ဖဲလၢပကွၢ်က့ၤလၢ လံာ်စီဆှံအညါပူၤန့ၣ် ဒၤနံးယ့လး ကစၢ်ယွၤ ခီပညီအဝဲဘၣ်လဲၤအိၣ်ဝဲဒၣ်လၢတၢ်စိာ်မၢကဲကုၢ်, ဘၣ်ဆၣ်နာ်က့န့ၣ် ခီဖျိလၢအဝဲ ပာ်စီဆှံအသး အိၣ်မူတီတီလိၤလိၤ ပာ်ဒိၣ်တၢ်ထုကဖၣ်အဃိသတးကဲထီၣ်ဘၣ် စီၤပၤအပှၤကူၣ်လိာ်တၢ်န့ၣ်လီၤ. စီၤယိၤသး ခီဖျိလၢအဒီပုၢ်ဝဲၢ်သ့ၣ်တဖၣ်ဆါလီၤကွံာ်အီၤ လၢခံန့ၣ် ကဲထီၣ်ဘၣ်ဝဲဒၣ် စီၤပၤခံဂၤတဂၤ ဒီးအဝဲကိးက့ၤဝဲဒၣ်အဟံၣ်အပၢ်ဒီးအဒီပုၢ်ဝဲၢ်သ့ၣ်တဖၣ်ခဲလၢာ်လၢ ကလဲၤအိၣ်လၢကီၢ်အဲၤကူပတူးန့ၣ်လီၤ. အဝဲ အဃိသတးဒီးဘၣ်သူၣ်အသးဘၣ်နီၤ, မိသားစုလိုက် ဘၣ်သူၣ်အသးအိၣ်ဝဲဒၣ်န့ၣ်လီၤ. အဃိသတးန့ၣ် ကစၢ်ယွၤန့ၣ် အတၢ်သုးတၢ်ကျဲၤန့ၣ် ပတနၢ်ပၢၢ်ခဲလၢာ်ခဲဆ့ဘၣ်. ဘၣ်ဆၣ် ကစၢ်ယွၤအိၣ်ဒီးတၢ်တိာ်ပာ် လၢပလဲၤဖဲလဲၣ်ဖဲလဲၣ်န့ၣ် ပကဘၣ်ကဲထီၣ်ပှၤအဒိၣ်သ့ၣ်တဖၣ်, ဒီးပကဘၣ် ဆှၢပှၤဂၤဆူတၢ်သ့ၣ်ညါကစၢ်ယွၤ, တၢ်သ့ၣ်ညါတၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. အဃိသတး ပထံၣ်စိပာ်စၢၤအံၤ, ပသ့ၣ်ညါပာ်စၢၤအံၤ, အဝဲ ပဖိပလံၤသ့ၣ်တဖၣ်လၢအလဲၤအိၣ်, ဘၣ်လဲၤအိၣ်လၢ တၢ်ကီတၢ်ခဲအကတီၢ်ဝဲအံၤန့ၣ် ကစၢ်ယွၤအိၣ်ဒီးအတၢ်တိာ်ပာ်လီၤ. ကဘၣ်ကဲထီၣ်ဝဲဒၣ် စီၤပၤအကူၣ်လိာ်တၢ်သ့ၣ်တဖၣ်, ကဘၣ်ကဲထီၣ်ဝဲဒၣ် စီၤပၤဘၣ်မူဘၣ်ဒါဒ်စီၤယိၤသး စီၤပၤခံဂၤတဂၤသ့ၣ်တဖၣ်, ဘၣ်ကဲထီၣ်ဝဲဒၣ်နီၢ်အံၤစတၢ် ဒ်အမၤထူၣ်ဖျဲးထီၣ်က့ၤ ပှၤအကလုာ်သ့ၣ်တဖၣ်န့ၣ် ပသမၢအလီၢ်တအိၣ်ဘၣ်. သပှၢ်ကတၢၢ်ဒီး ကလၢဝဲပှဲၤဝဲန့ၣ်လီၤ. အဃိသတးဒီး တနံၤညါအံၤ ပစံးဘျုးဘၣ်ကစၢ်ယွၤအဘျုးဖး, ပစံးဘျုးဘၣ်မိၢ်တၢ်အိၣ်ဖှိၣ် လၢအဟ့ၣ်ပှၤတၢ်ခွဲးတၢ်ယာ်လီၤ. ဒ်သုဆီၣ်ထွဲတ့ၢ်လံပှၤအသိးန့ၣ် ခါဆူညါ ပသ့ၣ်ညါလၢသုကဆီၣ်ထွဲပှၤဒ်န့ၣ်လီၤ. ပစံးဘျုးဘၣ်သုဒိၣ်မးန့ၣ်လီၤ. ခီဖျိလၢကၠိ, ခီဖျိလၢတၢ်အိၣ်ဖှိၣ် အတၢ်မၤသကိးတၢ်, ဒီးပကစိာ်ဆှၢဘၣ်ဒံးပဖိပလံၤသ့ၣ်တဖၣ်, ဒီးပကပာ်ဖျါထီၣ်ဘၣ်ဒံး ယွၤန့ၣ်အိၣ်လၢပလိၤ, ယွၤအစုဒုၣ်န့ၣ်အိၣ်လၢပလိၤဒီး မၤတၢ်အဒိၣ်, ဒီးပကကဲထီၣ် ယွၤအပှၤအုၣ်သးသ့ၣ်တဖၣ်သပှၢ်ကတၢၢ်န့ၣ်လီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤတက့ၢ်. မ်ကစၢ်ယွၤဆိၣ်ဂ့ၤကစၢ်ယွၤအကလုၢ်ကထါတက့ၢ်. အၤမ့ၣ်.